ယအဲၣ်ဒိးတဲတခါ ဖဲ ခဲအံၤယအိၣ်လၢဝ့ၢ်မး ဘၣ်ဆၣ်လၢညါန့ၣ် ယအိၣ်လၢ Saint Paul ဒီး ယတၢ်အိၣ်မူလၢပူၤကွံာ်ဒီး ဖးန့ၢ်တဂၤလီၤ, ဖးန့ၢ် တၢ်မူၤတၢ်ဘှီးသ့ၣ်တဖၣ်န့ၣ်ဖးန့ၢ်. So ယအဲၣ်ဒိးတဲ ယတၢ်အိၣ်မူပတထူၣ်ဖျဲးဒံးဘၣ်အခါန့ၣ် အဲၣ်ဒိးတဲဒ်လဲၣ် သမုၣ်သကိးတၢ်လွဲန့ၢ်ကွဲန့ၢ်တခါဂ့ၤတခါဂ့ၤ, အဲၣ်ဒိးတဲဒ်သိး နယွ့လၢအဘၣ်သ့လၢအကီသ့ နာ်က့တဘျီတခီၣ်န့ၣ် မုၣ်ကီၤလံၢ်န့ၣ် ကယူၤနၤထီဘိလီၤ. ကတဲနၤ ဒ်သိး မၤကကၢ်ကကၢ်န့ၣ် နာ်က့ တၢ်ကလုၢ်ကအိၣ်တဖျၢၣ် အကတဲနၤမၤတဂ့ၤ, မၤတဂ့ၤ. နာ်က့ အကဲလၢနကစၢ်သးလီၤ လၢနကယွ့ လၢနကဘၣ်လဲၤတလဲၤန့ၣ်, နာ်က့ဘၣ်ဆၣ်ဒီးဖဲန့ၣ်အခါန့ၣ် ဖဲ 2018 န့ၣ် ယယွ့ကျဲကမၣ် ဘျီန့ၣ် ဖဲန့ၣ်သကိးသ့ၣ်တဖၣ်န့ၣ် အကိးယၤ လဲၤအီၣ်ဃုာ်ဂီၤညီကါ, ဖဲန့ၣ်အခါန့ၣ် အဲၣ်ဒိးတဲဒ်ယသ့ၣ်ညါလီၤမး တၢ်မ့ၢ်ပအီၣ်ဒီးကသံၣ်ကသီဘျီ မံတန့ၢ်ဂ့ၤန့ၢ်, ဘျီယသကိးကိးယၤန့ၣ်ဘျီ ယလဲၤပိာ်ဝဲအခံန့ၣ် လၢမုၢ်နၤခါဘျီ အတဲ ကန့ၣ် ကအံၤ တၢ်ခိၣ်န့ၣ် ကလီၤ လဲၤဝဲဘျီ လဲၤအီၣ်ဃုာ်ဧါ ပကၠီလီၤဒ်ဒီးလဲၤဆှၢန့ၢ် Cambodia တဖၣ်န့ၣ် တၢ်ဘျီဒုဖဲန့ၣ် ပတဲသးယၤဒီး gangster သ့ၣ်တဖၣ်အိၣ်အါမး, ဖဲန့ၣ် ယဲယတကျၢၤတၢ်ထဲန့ၣ်တဲတဘၣ်, ဘျီယအဲၣ်ဒိးကွၢ်လီၤမံၤ ယသမုၣ်သကိးမံၤ ယအဲၣ်ဒိးမၢန့ၣ်, ဘျီဒီး ကၢ်လၢညါန့ၣ် ယစးထီၣ်အီၣ်မးဖဲယအိၣ်ဃိးနံၣ်, တၢ်မ့ၢ်ခိၣ်တီယအီၣ်ကွၢ်, အီၣ်ကွၢ်ယံာ်လီၤ ယဲလီၤကဲထီၣ်လၢအီၣ်ဘၢတၢ်လီၤ အဲၣ်ဒိးအီၣ်ကိးနံၤဒဲး, ဘၣ်ဆၣ်ဒီးဖဲန့ၣ် အဲၣ်ဒိးတဲတခါဒီးဒ်သိး ဖဲတၢ်လွဲန့ၢ်ကွဲလၢ တခါအံၤတခါအံၤနာ်က့ အိၣ်ဒၣ်ဂ့ၤအၢအိၣ်မး, so ကစၢ်ယွၤန့ၣ် အတပာ်တ့ၢ်နၤနီတဘျီဘၣ်. အကလဲၤနၤထီဘိ, အကွၢ်ထွဲနၤ, အသ့ၣ်ညါဝဲလၢနမၤမတၤလဲၣ် နအိၣ်ကဲလဲၣ် အီၣ်ကဲလဲၣ်, နာ်က့နသးန့ၣ် တဘျီတခီၣ်န့ၣ် နအဲၣ်ဒိးပာ်တ့ၢ်ကစၢ်ယွၤ, မ့ၢ်နသးအဲၣ်ထီၣ်ကစၢ်ယွၤ နဃ့တၢ်မ့ၢ်တန့ၢ်ဘၣ်န့ၣ်, တၢ်မ့ၢ် စးထီၣ်ဖဲ အိၣ်တဘျီ ယအီၣ်တၢ်မူၤတၢ်ဘှီးဒီး ယဆိကမိၣ်လၢယကမၤသံလီၤယသး ခီဖျိလၢတၢ်ဖိဝါဃီ, ယကမၤသံလီၤယသး, ယဆိကမိၣ်လၢပှၤကညီန့ၣ် တအဲၣ်နီတဂၤဘၣ်, ဒီးယသးန့ၣ် ဘၣ်ဒိဝဲဒီး ဘျီဒီး ယတၢ်အဲၣ်တီအိၣ်တဂၤ ယပာ်ဒီးတၢ်အဲၣ်တီလီၤ ကအိၣ် 4 နံၣ်ဖဲန့ၣ် ဘျီယသးဘၣ်ဒိလၢအဃိ ဘျီယအီၣ်တၢ်မူၤတၢ်ဘှီး ယက့ၤအီၣ်ဒီးတၢ်မူၤတၢ်ဘှီးဖဲန့ၣ် ကဘၣ်တဘျုးလါ 4 လါ 5 လါစဲးတဲာ်, တၢ်ဆိကမိၣ်မ့ၢ်ယပျုၢ်ဒံးဒီး ယဟးလၢကျဲဘၣ်တဂၤ, ဘျီကဘ့ၣ်ဆ့အိၣ်ယသးတၢ်ပျုၢ်ဒံးန့ၣ် ဆိကမိၣ်တဘၣ်နီတမံၤဘၣ်. ဘၣ်ဆၣ်ဒီး ယဃ့ဘါထုကဖၣ်လီၤ, ဃ့ဘါထုကဖၣ်လၢမဲာ်ထံ, ကစၢ်ယွၤန့ၣ် ဒ်သိးကလီၤဝဲတဲ God plan အအိၣ်ထီဘိလီၤ, အအဲၣ်ဒိးတဲနၤန့ၣ် အကအိၣ်ထီဘိလီၤ. တၢ်လၢနမၤ ဒ်သိး တၢ်လၢနဘၣ်လဲၤခီဖျိအကီထဲလဲၣ်နာ်က့န့ၣ် ကစၢ်ယွၤဟ့ၣ်လီၤနၤဒ်သိး နကဘၣ်လဲၤခီဖျိအဂီၢ်အဃိန့ၣ် နကဘၣ်လဲၤ နကဘၣ်မၤဝဲလီၤ. ဘၣ်ဆၣ်ဒီးဖဲန့ၣ် ယကစၢ်သံလီၤယကီးလီၤ. ဘျီန့ၣ် ယတဲဒၣ်လၢယမိၢ် ယတဲဒၣ်ယမိၢ်ဘျီ, ယမိၢ်န့ၣ်တဲ ယအိၣ်လၢစၢၤလိၤလံ, ယကစၢ်လီၤယကီးလီၤ. ယသးန့ၣ်ဘၣ်ဒိလီၤ, ယသးန့ၣ် မုၣ်ကီၤလံၢ် ခီဖျိလၢမုၣ်ကီၤလံၢ်အဃိန့ၣ် မုၣ်ကီၤလံၢ်န့ၣ် အမၤတၢ်သ့ကိးမံၤဒဲးလီၤ. ပကစၢ်ယွၤန့ၣ် အကမၤတၢ်ဖဲ အကစးထီၣ်မၤတၢ်ဖဲတၢ်တစဲးန့ၣ်လီၤ. ဘျီဒီး ယမိၢ်ကိးယၤ, ယကိးယမိၢ်ဖိဘျီ ယတဲဒီးယမိၢ်န့ၣ် ယမိၢ်တဲပၠးဘၣ်ဃးဒီး ကစၢ်ယ့ၣ်ၡူးခရံာ်, ဘျီဒ်န့ၣ် ဖဲန့ၣ် ယထံၣ်ဘၣ်တၢ်ကပီၤ, ယထံၣ်ဘၣ်တၢ်ကပီၤ ဘျီဒီး အဲၣ်ဒိးတဲသး ယသးန့ၣ် ယသးဘၣ်ဒိတဖျၢၣ်န့ၣ် အဝဲဟးမၢ်တစဲး ဘျီယစံၣ်လီၤယလၢပျံၤလိာ်, ဘျီန့ၣ် ယတဲဒၣ်လၢယမိၢ်တဲဒီးမဲာ်ထံလီၤဖဲန့ၣ်, ဘျီ ဖဲန့ၣ်အခါယအိၣ်လၢစဲးဖီ, ဘျီန့ၣ် ယမိၢ်ကိးယၤ နမ့ၢ်အဲၣ်ဒိးဟဲက့ၤလီၤ လၢဝ့ၢ်မၤတၢ်န့ၣ် ဟဲက့ၤလီၤသ့, ဘျီန့ၣ် ယဟဲက့ၤလီၤ, ဟဲက့ၤလီၤဘျီ ဖဲန့ၣ် ကဘိးလီၤကဘၣ် world changer, ကဘိးလီၤကဘၣ် world changer လီၤ. ယမိၢ်တဲယၤ နမ့ၢ်အဲၣ်ဒိးလဲၤလၢ world changer န့ၣ် နလဲၤသ့ဖဲန့ၣ် ဖဲလၢသိးန့ၣ် ပှၤကဆဲးလီၤမံၤကန့ၣ်ကအံၤ, တၢ်ဖဲန့ၣ် ယသ့ၣ်ညါကစၢ်ယ့ၣ်ၡူးခရံာ်မး, တၢ်မ့ၢ်ယတသ့ၣ်ညါလီၤတံၢ်လီၤဆဲးဘၣ် ကစၢ်ယ့ၣ်ၡူးခရံာ်န့ၣ် အခီပညီဒ်လဲၣ်. ဘျီန့ၣ် okay ဘျီယသရၣ်ဒိၣ်ကိးယၤ လီၤလဲၤပိာ်အခံန့ၣ် ဘျီယလဲၤပိာ်အခံန့ၣ် တချုးလဲၤဘၣ်တၢ်တဟါန့ၣ် တၢ်မုၣ်ကီၤလံၢ်မၤသးဒ်လဲၣ်သ့ၣ်ညါဘၣ်, ယအီၣ်သံး ယမူၤပျံၤ ယမူၤဖးန့ၢ်တၢ်တဟါန့ၣ် မူၤဆ့ကူဆ့ကၤမး တသ့ၣ်ညါလၢၤဘၣ်, ကဘၣ်ခံးလၢဆ့ကၤ ကဘၣ်ယုၢ်ဆ့ကၤကန့ၣ် ပှၤမဲာ်ဟ့းဖးန့ၢ်တၢ်တဟါန့ၣ်, ဘၣ်ဆၣ်ဒီး သးအိၣ်တဖျၢၣ်လၢယအဲၣ်ဒိးလဲၤ world changer န့ၣ် တဲယၤ အဲၣ်ဒိး နဘၣ်လဲၤလီၤ, တန့ၢ်ဘၣ်နဘၣ်လဲၤလီၤ နမဲာ်ဟ့းနာ်က့, ဖဲန့ၣ်ဒီး ယဟံးန့ၢ်ဆ့ကူဆ့ကၤ ယဖၢန့ၣ်ပူၤပူၤပူၤ ယတချ့လၢၤ, ယဖၢန့ၣ်ဖၢန့ၣ်ဖၢန့ၣ်လီၤ ယမံတူၢ်, ယမဲာ်ဟ့းဖဲန့ၣ်, ဘျီဂီၤခီန့ၣ် ပှၤတဲ okay ဟဲထံၣ်လိာ်သးလၢသရိာ်ကဒံကဒါလီၤ ယဟဲဝဲန့ၣ်, ဟဲလီၤလဲၤလၢ world changer, လီၤစးထီၣ်ဖဲန့ၣ် ယထံၣ်ဘၣ်သးစၢ်သ့ၣ်တဖၣ် အသု သးဖှံယိၤထီၣ်စု, ယမဲာ်ဆှးယယိၤထီၣ်စုတဘူၣ်ဘၣ်, ယမဲာ်ဆှးယဲ ဒီးပှၤဘၣ်မၤမနုၤလၢယကွၢ် အသုဖှံလၢ်လၢ်ဝဲ ယမဲာ်ဆှးယဲ, ယအဲၣ်ဒိးမၤကယဲယမၤတဘှံးဘၣ် အိၣ်ယၤန့ၣ် အိၣ်တကၠိဖိလီၤဒီး တၢ်ဒ့တၢ်ပူၤသ့ၣ်တဖၣ်န့ၣ် ပှၤမၤယါထီၣ်န့ၢ်သုထီၣ်န့ၢ်သး, လီၤန့ၣ် ဖဲန့ၣ် အိၣ်ဘျီယစုကစၢ်ယိၤလိာ်သး ဘျီသးစီဆှံန့ၣ် ထီၣ်ဝဲသး, သးစီဆှံထီၣ်ဝဲသး, ထီၣ်ဝဲသးလီၤဖဲန့ၣ် ဟ့ၣ်ဒီးပလၢၢ်ယၤလံ ဟ့ၣ်ဒီးပလၢၢ်ယၤ, ဘျီဖဲန့ၣ် ယမဲာ်ထံန့ၣ်လီၤယီၤ, လီၤယီၤဝဲလၢသးမုာ်န့ၣ် တမ့ၢ်လၢသးဘၣ်ဖှီၣ်ဘၣ်. အဲၣ်ဒိးတဲသးဖဲန့ၣ် ဖဲ Washington န့ၣ် မ့ၢ်သ့ၣ်ဘၣ်န့ၣ် ပှၤသးစၢ်သ့ၣ်တဖၣ်ကြၢးလၢလဲၤလီၤမး, နမၤတၢ်အၢတၢ်သီထဲလဲၣ်ထဲလဲၣ်ထဲလဲၣ်နာ်က့သ့ၣ် ကစၢ်ယွၤန့ၣ် ကမၤလၢနတၢ်အိၣ်မူပူၤလီၤ. ဘျီန့ၣ်ဖဲန့ၣ် ဟါလီၤခီဂီၢ်တပၤ ဖဲယအိၣ် Washington န့ၣ် ဟါလီၤခီဝဲဒၣ်ဖဲမုၢ်ခံနံၤတနံၤ သၢနံၤတနံၤ, ဘျီန့ၣ် သရၣ်ဒိၣ်တဲဝဲလၢ ပှၤလၢအဲၣ်ဒိးဘျၢထံန့ၣ် ဘျၢထံသ့, ဖဲန့ၣ်ဟီဒီး ယဆိကမိၣ်ယကက့ၤလၢကါလၢပှၤသးဝံၣ်တၢ်သ့ၣ်ဝံၤလၢာ်လံ ယကက့ၤလီၤမး, ဘၣ်ဆၣ်ဒီး သရၣ်ဒိၣ်တဲပှၤလၢအဲၣ်ဒိးဘျၢထံလီၤ ယကက့ၤလီၤ, ဘျီယဘီဒ်န့ၣ် ယဘီဒ်န့ၣ် အကစၢ်ဃၣ်သးကလဲၤလၢဝဲလၢဆဲးလီၤမံၤ, အကစၢ်ဃၣ်သးမး ဃၣ်သးဘျီယလဲၤဆဲးလီၤမံၤဝဲလဲၣ်, ယကဲလၢယမိၢ်ပှၢ်ကလဲၤလီၤမး, လၢယသး အကစၢ်ယူၢ်ယၤမး တမ့ၢ်ယအဲၣ်ဒိးလဲၤဘၣ်, အဝဲယူၢ်ယၤ ဝဲယတၢ်ဃါယဖုးယၤဒီး အဝဲအဲၣ်ဒိးလဲၤဆဲးလီၤမံၤမး အဲၣ်ဒိးတဲအကစၢ်လီၤမး, ဘျီယလဲၤဆဲးလီၤမံၤဖဲန့ၣ် ဘျီယဘျၢဝဲထံဖဲ ယဘျၢဝဲထံဖဲ Washington ဖဲ Omaha, ဘျီဖဲန့ၣ် အဲၣ်ဒိးတဲ အဲၣ်ဒိးပျး အဲၣ်ဒိးပျးသု လံာ်စီဆှံဆၢ ဖဲ Ephesians 5:8 အတဲဝဲဒၣ်, For once you were full of darkness, but now you have light from the Lord. So live as people of light. So အဲၣ်ဒိးတဲသု ကစၢ်ယွၤန့ၣ်ဂ့ၤဝဲလီၤ, ကစၢ်ယွၤဂ့ၤထီဘိ, ကစၢ်ယွၤကလဲၤတၢ်သု, ကစၢ်ယွၤကမၤတၢ်လၢသုတၢ်အိၣ်မူပူၤ. So don't give up, keep going, keep pushing it. God is good. Hallelujah. Amen, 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 brother. I love it, I love it. In Jesus' name, man. I'm telling you, we encourage growth, bro. That young people coming up here, I just want to encourage them to just continue to share the testimony, because testimonies are powerful. I love testimonies because what Jesus done in their life, you know. So, like, my brother, you know what I'm saying, he used to what? Drugs, what, the gang violence, fighting, addiction. Then when God changed his life, he's not the same no more. I look at him, he's more happy, he's more light, you know what I'm saying? He's more light. I said, I'm telling you, keep pushing, keep pushing. No matter where you are right now, no matter where you are right now, the circumstances, keep pushing, keep fighting, keep looking up to God, and you will see the light. You will see the light come upon you. That's why I'm telling you, the light is Jesus. Jesus said he's the way, truth, and the life. Amen. In Jesus' name, he's the light, bro.